သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 10 သီ 2022 ဒီးပကမၤလိသကိးလံာ် 2 စီၤပၤ အဆၢဒိၣ် 2 အဆၢဖိ 1 ပလၢ 25 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပဃ့တၢ်ဆိၣ်ဂ့ၤလၢနၤတဘိယူၢ်ဃီလီၤ. အဂ့ၢ်ဒ်အံၤ, ပတၢ်ဆိၣ်ဂ့ၤဆိၣ်ဝါဒၣ်ဝဲတအိၣ်ဘၣ်, ဒီးနဆိၣ်ဂ့ၤပှၤထီဘိတဘိယူၢ်ဃီဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ်အံၤန့ၣ်, နကကွၢ်လီၤပှၤ, နကဆိၣ်ဂ့ၤပှၤ, နကအိၣ်ဒီးပှၤ, နကဟ့ၣ်ပှၤတၢ်နုာ်ပၢၢ်နၢ်ဘှါ, တၢ်သူၣ်ဖးသးဖး, သူၣ်ဆးသးဆး, တၢ်ဂံၢ်တၢ်ဘါ လၢကစၢ်အိၣ်ကသ့န့ၣ် မၤစၢၤက့ၤပှၤတက့ၢ်. ကစၢ်ကလုၢ်ကထါလၢပကနၢ်ဟူအီၤ ပဝဲတဂၤဘၣ်တဂၤ မ့ၢ်ပဝဲဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ ခဲလၢာ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပဘၣ်ဘျုးဘၣ်ဖှိၣ်ဃုာ်ဒီးဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိ ကိးဒံကိးနီၢ်ဂၤဒဲးကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 2 စီၤပၤအဆၢဒိၣ် 2 အဆၢဖိ 1 ပလၢ 25 အတၢ်ဂ့ၢ်မိၢ်ပှၢ်န့ၣ် လံၤၡါ, ဝံအလံၤၡါန့ၣ် လံၤၡါဃ့တၢ်လၢအ့လံ, နသးခံစးလီၤယၤအံၤ, အခီပညီန့ၣ်န့ၣ် ဝံအလံၤၡါန့ၣ် အဝဲဃ့တၢ်လၢဝံအ့လံယၤ, ဒီးအဝဲအံၤန့ၣ်န့ၣ် ဃ့ဝဲဒၣ်လၢမ်နသးခံစး ကလီၤဘၣ်လၢယလိၤအံၤန့ၣ်တက့ၢ်. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ် လၢလံာ်စီဆှံတဆၢဒိၣ်အံၤအပူၤလီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 9 လီၤ. ဒီးတုၤအလဲၤခီဂာ်ကွံာ်တၢ်ဒီးတၢ်မၤအသးလၢအ့လံယၤစံးဘၣ်စီၤအလံၤၡါ အဆၢဖိ 9 န့ၣ်လီၤ. တၢ်တချုးဟံးထီၣ်ကွံာ်ဒံးဘၣ်ယၤလၢနၤဒီး ဃ့တၢ်လၢယကမၤလၢနဂီၢ်တက့ၢ်. ဒီးစီၤအလံၤၡါစံးဝဲဒၣ်, မ်နသးခံစးအိၣ်လၢယလိၤတက့ၢ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူ လၢဝံအလံၤၡါ အဝဲဒၣ်ဃ့တၢ်လၢဝံအ့လံယၤ, ဒီးတချုးတၢ်စိာ်ထီၣ်ကွံာ်ယၤန့ၣ် ဒ်သိးယကမၤတၢ် ဃ့တၢ်လၢယၤတက့ၢ်. အခီပညီန့ၣ် ဝံခံဂၤန့ၣ်န့ၣ် မ့ၢ်ဝံသ့ၣ်တဖၣ်လၢအနာ်နံၤလိာ်အသး ဒီးလဲၤသကိးမၤသကိးဖံးသကိးဒ်သိးသိး ဒီးယွၤအဝံတဂၤန့ၣ် ကဘၣ်တၢ်စိာ်ထီၣ်ကွံာ်အီၤ ဆူမူခိၣ်လီၤ. ကဘၣ်တၢ်စိာ်မူကွံာ်မူထီၣ်အီၤလီၤ. အဃိသတးန့ၣ် အဝဲဒၣ်အဲၣ်ဒိးဟ့ၣ်တ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. တၢ်ကတိၤလၢညါန့ၣ်န့ၣ် အခီပညီန့ၣ်န့ၣ် ဖဲတၢ်စိာ်ကွံာ်ဝံၤအလီၢ်ခံန့ၣ်န့ၣ် ပကမၤပဝဲဒ်လဲၣ်. အခီပညီန့ၣ် ပမိၢ်ပၢ်ဖံဖု ပခိၣ်ပနၢ်သရၣ်သမါ သူၣ်က့သးပှၢ်သ့ၣ်တဖၣ် အဝဲတၢ်စိာ်ထီၣ်ကွံာ်အီၤလီၤ. ဒီးလၢလံာ်စီဆှံညါပူၤန့ၣ်န့ၣ် ပှၤတီပှၤလိၤတၢ်စိာ်ထီၣ်ကွံာ်အီၤဝံၤအလီၢ်ခံန့ၣ်ဒီး ပကမၤမနုၤလဲၣ်. မ့ၢ်ခိၣ်နၢ်သ့ၣ်တဖၣ်လၢဘၣ်တၢ်စိာ်ထီၣ်ကွံာ်အီၤသ့ၣ်တဖၣ်န့ၣ် ကအဲၣ်ဒိးလၢပမၤမနုၤလဲၣ်. ယဲနီၢ်ကစၢ်ဒၣ်ယဲဒ်ဒီး ယတဲဒ်အံၤလီၤ. ယဖိယလံၤဆၢန့ၣ်န့ၣ် အခီပညီန့ၣ် ကအိၣ်ဒီးတၢ်ကွဲးနီၣ်ကွဲးဃါ တၢ်မၤလိမၤဒိး, အခီပညီန့ၣ်န့ၣ် ယမ့ၢ်ဘၣ်တၢ်စိာ်ထီၣ်ကွံာ်ယၤ, အခီပညီန့ၣ်န့ၣ် ယအဲၣ်ဒိးဆိၣ်ဂ့ၤတၢ်, အဝဲဆၢန့ၣ်န့ၣ် မ့ၢ်တၢ်လၢပဝဲလၢအလဲၤတၢ်သ့ၣ်တဖၣ် ပအဲၣ်ဒိး, ဒီးပမိၢ်ပၢ်သ့ၣ်တဖၣ်စ့ၢ်ကီး အဲၣ်ဒိးလၢပဘၣ်ဆိၣ်ဂ့ၤဆိၣ်ဝါ, ဒီးပကဃ့န့ၢ်တၢ် လၢအဝဲသ့ၣ်တဖၣ်အတၢ်အိၣ်မူ, အတၢ်ဂံၢ်တၢ်ဘါ အတၢ်စူၢ်တၢ်နာ်ဆၢန့ၣ် ကလီၤဘၣ်လၢပလိၤ ခံစးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. အဃိသတးဒီး မိၢ်ပၢ်ဖံဖုလၢအလဲၤပူၤကွံာ်ပှၤ ဘၣ်တၢ်စိာ်ထီၣ်ကွံာ်အီၤ အတၢ်အိၣ်မူသ့ၣ်တဖၣ်န့ၣ် မ်အသုတကဲထီၣ်တၢ်ကလီကလီလၢပဂီၢ်တဂ့ၤ, ဒီးပကဃ့န့ၢ်တၢ်လၢအတၢ်အိၣ်မူအတၢ်မ့ၢ်တၢ်တီသ့ၣ်တဖၣ်အံၤ ကလီၤဘၣ်လၢပဝဲပလိၤဖိစိၤလံၤစိၤ, မိၢ်တၢ်ဆိၣ်ဂ့ၤဆိၣ်ဝါ, ဖံတၢ်ဆိၣ်ဂ့ၤဆိၣ်ဝါ, ပၢ်တၢ်ဆိၣ်ဂ့ၤဆိၣ်ဝါ, ဖုတၢ်ဆိၣ်ဂ့ၤဆိၣ်ဝါ, ခိၣ်နၢ်တၢ်ဆိၣ်ဂ့ၤဆိၣ်ဝါ, လံာ်စီဆှံတၢ်ဆိၣ်ဂ့ၤဆိၣ်ဝါ, တၢ်မ့ၢ်တၢ်တီတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် မ်အကလီၤဘၣ်လၢပလိၤ ကိးဒံကိးနီၢ်ဂၤဒဲးတက့ၢ်န့ၣ် အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် လံၤၡါသ့ၣ်ညါယွၤဟံၣ်ထီၣ် အိၣ်စဲဘူးလံယၤနီၢ်နီၢ်, အခီပညီန့ၣ်န့ၣ် ဝံအ့လံၤၡါန့ၣ် အဝဲဒၣ်မ့ၢ်ဝဲဒၣ် ဝံအ့လံယၤအပျဲၢ်လီၤ. အဝဲသ့ၣ်ညါဝဲဒၣ်လၢကစၢ်ယွၤကစိာ်ထီၣ်ကွံာ် အခီပညီန့ၣ်န့ၣ် ဝံဖးဒိၣ်တဂၤအဃိသတးန့ၣ် အဝဲအိၣ်စဲဘူး ဒီးဝံအ့လံယၤနီၢ်နီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီးပတုၤလၢအဆၢဖိ 8 လီၤ. အဆၢဖိ 1 ပတုၤလၢအဆၢဖိ 8 န့ၣ်စံးဝဲဒၣ်, ဒီးတုၤယွၤကဟ့ၣ်ထီၣ်ကွံာ်စီၤအ့လံယၤဆူမူခိၣ်လၢကလံၤသဝံးဒီးတၢ်မၤအသးလၢ စီၤအ့လံယၤလဲၤဝဲဒီးစီၤအလံၤၡါလၢကံးလကၤလၢ်လီၤ. ဒီးစီၤအ့လံယၤစံးဘၣ်စီၤအလံၤၡါ, အိၣ်ဒီးတၢ်ကလုၢ်ဖဲအံၤတက့ၢ်, အဂ့ၢ်ဒ်အံၤ, ယွၤမၢလီၤယၤလဲၤဆူဘ့းသ့လးလီၤ. ဒီးစီၤအလံၤၡါစံးဝဲဒၣ်, ယွၤမူဝဲ, နသးမူဝဲ, ယတလီၤဖးဘၣ်ဒီးနၤဘၣ်, ဒီးယကလဲၤလီၤဆူဘ့းသ့လးလီၤ. အခီပညီန့ၣ် ဝံဖးဒိၣ်အံၤန့ၣ် တဲဒၣ်လၢအိၣ်တ့ၢ်စ့ၢ်ကီး, ယဘၣ်လဲၤတၢ်အိၣ်ဒံး, ဒီးဝံဖိန့ၣ်တဲတမ့ၢ်ဘၣ်ဒီး ယကလဲၤတၢ်ဒီးနၤလီၤ. အဆၢဖိ 3 န့ၣ်, ဒီးဝံအဖိခွါတဖၣ်လၢအိၣ်ဝဲလၢဘ့းသ့လးအပူၤ, အဝဲလၢညါခီန့ၣ်န့ၣ် ဝံအဂၤ 300 န့ၣ် တဲဒၣ်လဲၤထီၣ်တၢ်ဒုးစ့ၢ်ကီး, အခီပညီန့ၣ်န့ၣ် ဒီးအတၢ်ဒုးဆူန့ၣ်နီၤ, အခဲအံၤန့ၣ် ဝံဆၢန့ၣ်အိၣ်အီၤလီၤ. ဝံအဖိခွါသ့ၣ်တဖၣ်လၢအိၣ်ဝဲလၢဘ့းသ့လးအပူၤ, ဟဲထီၣ်ဆူစီၤအလံၤၡါအအိၣ်ဒီးစံးဘၣ်အီၤ, ယွၤအခံန့ၣ် နကစၢ်လၢနဖီခိၣ်လၢမုၢ်မဆါတနံၤ နသ့ၣ်ညါစ့ၢ်ကီးဧါ. ဒီးစံးဝဲဒၣ်, ယသ့ၣ်ညါလီၤ, အိၣ်ဘှီၣ်ကလာ်တက့ၢ်. အခီပညီန့ၣ် ဝံအဂုၤအဂၤသ့ၣ်တဖၣ်စ့ၢ်ကီးန့ၣ် အဝဲဟ့ၣ်ပလီၢ်ဝဲဒၣ်ဝံအလံၤၡါ ဒ်သိးဒီးကပာ်သူၣ်ပာ်သးဒီးစီၤအလံၤၡါ, စီၤအ့လံယၤစံးဘၣ်စီၤအလံၤၡါဧၢ, အိၣ်ဒၣ်ကလုၢ်ဖဲအံၤတက့ၢ်, အဂ့ၢ်ဒ်အံၤ, ယွၤမၢယလဲၤဆူယရံၣ်ဃိလီၤ. ဒီးစံးဝဲဒၣ်, ယွၤမူဝဲ, နသးမူဝဲ, ဒီးယတလီၤဖးဘၣ်ဒီးနၤဘၣ်, ဒီးဟဲဝဲဆူယရံၣ်ဃိလီၤ. ဒီးဝံအဖိခွါအိၣ်လၢယရံၣ်ဃိတဖၣ်ဟဲဆူစီၤအလံၤၡါအအိၣ်ဒီးစံး, ယွၤကဟ့ၣ်ထီၣ်ကွံာ်နကစၢ်လၢနခိၣ်အဖီခိၣ်လၢမုၢ်မဆါတနံၤ နသ့ၣ်ညါစ့ၢ်ကီးဧါ. ဒီးစံးဝဲဒၣ်, သ့ၣ်ညါစ့ၢ်ကီးလီၤ, အိၣ်ဘှီၣ်ကလာ်တက့ၢ်. ဒီးစီၤအ့လံယၤစံးဘၣ်အီၤ, အိၣ်ဒၣ်ကလုၢ်ဖဲအံၤတက့ၢ်, အဂ့ၢ်ဒ်အံၤ, ယွၤမၢယလဲၤလီၤဆူယၤဒ့ၣ်လီၤ. ဒီးစံးဝဲဒၣ်, ယွၤမူဝဲလီၤ. အခီပညီတၢ်လဲၤတပူၤဂ့ၤတတီၤဂ့ၤ, ဒီးခဲအံၤန့ၣ်ကလဲၤဆူယၤဒ့ၣ်တခီ, ဒီးယၤဒ့ၣ်လီၤ. ဒီးယွၤစံးဝဲဒၣ်, နသးသမူဝဲလီၤ, တလီၤဖးဘၣ်ဒီးနၤဘၣ်. ဒီးအဝဲသ့ၣ်ခံဂၤလဲၤတၢ်လီၤ. ဒီးပှၤကညီ 50 လၢဝံအဖိကျါလဲၤတၢ်ဒီးဆၢထၢၣ်ကွၢ်စၢၤတလၢာ်လီၤ. ဒီးပှၤခံဂၤန့ၣ်ဆၢထၢၣ်လၢယၤဒ့ၣ်အနံၤလီၤ. ဒီးစီၤအ့လံယၤဟံးန့ၢ်အယၤဒီးထုးထီၣ်ဝဲ, ဒီးတီၢ်ထံ, ဒီးထံသ့ၣ်ဖးလီၤအသးဆူအံၤဆူန့ၣ်, ဒီးအဝဲသ့ၣ်ခံဂၤလဲၤခီဂာ်လၢခိလီၤ. အခီပညီန့ၣ်န့ၣ် အိၣ်စဲဘူးအသး တၢ်လီၢ်တတီၤဂ့ၤတတီၤဂ့ၤ, အဃိသတးန့ၣ်န့ၣ် ပဘၣ်အိၣ်စဲဘူးဒီးပခိၣ်ပနၢ်သ့ၣ်တဖၣ် လၢအဝဲသ့ၣ်တဖၣ်လဲၤတၢ်တတီၤဂ့ၤတတီၤဂ့ၤ ကမၤတၢ်တမံၤတမံၤ, နကလဲၤမၤမနုၤလဲၣ်, နတၢ်လဲၤန့ၣ်အခီပညီတအိၣ်, နတၢ်မၤန့ၣ်အခီပညီတအိၣ်. အဃိသတးန့ၣ်န့ၣ် ဝံအ့လံယၤန့ၣ် ကလဲၤတၢ်တတီၤဂ့ၤတတီၤဂ့ၤ, အခီပညီနကဘၣ်ခီဂာ်ယၤဒ့ၣ်, နကလဲၤတၢ်န့ၣ် တဘၣ်လဲၤဒံး ယတလဲၤစ့ၢ်ကီးဘၣ်, တမ့ၢ်ဧၢ, နကလဲၤခီယၤဒ့ၣ်ဧါ, ယကလဲၤခီဒီးနၤ. ဒီးဝံအ့လံယၤန့ၣ် အဝဲဒၣ်ထုးထီၣ်ဝဲဒၣ်, အခီပညီအဝဲသ့ၣ်အတၢ်ကူတၢ်သိးန့ၣ် ကမ့ၢ်ဝဲဒၣ်တၢ်ဖံး, ဒီးနလံးလီၤတဝီဒီးအိၣ်သးဒ်သိး ဝၣ်ဘိသ့ၣ်ဘိဒီးတီၢ်လီၤထံတဘျီ ထံသ့ၣ်ဖးဆူန့ၣ်တခီဆံးလဲၤခီလၢခိလီၤ. အဃိသတးန့ၣ်န့ၣ် လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ် ဒ်မိၢ်ပၢ်ဖံဖုအတၢ်စူၢ်တၢ်နာ် တၢ်အိၣ်ဖှိၣ် အတၢ်မုၢ်လၢ်အတၢ် ကစၢ်သးဘိယ့ၣ်ၡူးခရံာ်အတၢ်စူၢ်တၢ်နာ် ကစၢ်ယ့ၣ်ၡူးခရံာ်အတၢ်အိၣ်မူအသိးန့ၣ် ပတဘၣ်လီၤဖးဘၣ်. ပဘၣ်ပိာ်ထွဲအခံတီတီအံၤန့ၣ်လီၤ. ကစၢ်ခရံာ်စံးဝဲဒၣ် ပှၤလၢစူၢ်က့ၤနာ်က့ၤယၤန့ၣ်န့ၣ် ပှၤလၢအဲၣ်ဒိးပိာ်ယခံန့ၣ်န့ၣ် အခီပညီကဘၣ်ဟံးဒီးအထူၣ်စုညါ, ဒီးအဝဲတစ့ၢ်ကီးန့ၣ် ပကဘၣ်ဟံးထီၣ်ပထူၣ်စုညါ, ဒီးပကဘၣ်ယူးယီၣ်ကိးနံၤကိးနၤဒဲးအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် စံးဝဲဒၣ် ဃ့တၢ်လၢယၤတချုးယွၤ, တချုးလၢကစၢ်ယွၤဟံးထီၣ်ကွံာ်ယၤန့ၣ်န့ၣ် ဃ့တၢ်လၢယၤတချုးယွၤ, တချုးယွၤစံးယၤန့ၣ် တချုးယွၤဟံးထီၣ်က့ၤန့ၣ် ဃ့တၢ်လၢယၤ တချုးယွၤဟံးထီၣ်က့ၤယၤ, နသးခံစးလီၤဘၣ်ယၤ. အဃိသတးန့ၣ်ဒီး ဝံအ့လံၡါတဲဒၣ်လၢ မ်နသးခံစးန့ၣ် ကလီၤဘၣ်လၢယလိၤအံၤန့ၣ်တက့ၢ်. မ့ၢ်မးတၢ်ဃ့လၢအဘၣ်လီၤ. တၢ်ဃ့လၢအမ့ၢ်အတီ, ဒီးတၢ်ဃ့လၢအလၢအပှဲၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး လၢညါခီ Uncle Henry စူးကွံာ်အသးဒီး ယတဲ ကိ David ဘၣ်, ကိ David ဧၢ, Uncle Henry အခီၣ်ဖံးဖိ, အခီၣ်ဖံးဖိအညၣ်ဖိမ့ၢ်အိၣ်ဒီးဟ့ၣ်ယၤတဘီ, တဲဒၣ် အကိးဒ့ဘ့ၣ်တဲဒၣ် အပၢ်တဂၤန့ၣ် အတၢ်ခဲလၢာ်ခဲဆ့န့ၣ် အဝဲဒၣ်သ့ဒံးဃာ်ဝဲ, အဃိသတးန့ၣ် ပှၤတနီၤနီၤန့ၣ် ပာ်ဒံးဃာ်အတၢ်ခဲလၢာ်ခဲဆ့ အခီၣ်ဖံးဖိအညၣ်ဖိဒၣ်လဲာ်န့ၣ် ပအဲၣ်ဒိးဒီးထွဲက့ၤဘၣ်, ပအဲၣ်ဒိးဟံးန့ၢ်က့ၤ အကဲ Henry န့ၣ် အဝဲအိၣ်မူအခါန့ၣ် အဝဲမ့ၢ်ပှၤလၢအဖျီ အဒိးတ့ဒိးဖျီဘၣ်ပှၤ, ဒီးအဝဲပအဲၣ်ဘၣ်အီၤ ဒီးပပာ်ဒိၣ်ဘၣ်အီၤ, ဒီးကယဲၢ်တၢ်လၢအိၣ်ဒီးအီၤန့ၣ် ပဆၢဒိးန့ၢ်ဝဲဒၣ်အံၤစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲ အဆၢဖိ 9 ပၢၢ်လၢ 12 လီၤ. ဒီးတုၤလဲၤခီအဂၢၢ်တၢ်မၤအသးလၢစီၤအ့လံယၤစံးဘၣ်စီၤ, တၢ်တချုးဟံးထီၣ်ကွံာ်ဒံးဘၣ်ယၤလၢနၤဒီး အခီပညီန့ၣ် ပကဘၣ်လီၤမုၢ်လီၤဖး, တၢ်အိၣ်မူန့ၣ် အိၣ်ဒီးတၢ်လီၤမုၢ်လီၤဖး ပဖိးလီၤသးပခံ ဒီးပမၤပသးသူတဖျၢၣ်ဃီ သးတဖျၢၣ်ဃီ ဘၣ်ဆၣ်က့န့ၣ်ဒီး တၢ်ဆၢကတီၢ်အိၣ်ဝဲဒၣ် လၢပကဘၣ်လီၤမုၢ်လီၤဖးပသး လၢအခီပညီန့ၣ်န့ၣ် တၢ်တမံၤဂ့ၤတမံၤဂ့ၤအဃိန့ၣ် အဝဲနကဘၣ်ထီၣ်က့ၤ နကဘၣ်ဟံးထီၣ်က့ၤတၢ်ဖံးတၢ်မၤ, မ်နသးခံစးအိၣ်လၢယလိၤတက့ၢ်. ဒီးစံးဝဲဒၣ် နဃ့တၢ်ကိးတမံၤလီၤ. ဒီးတုၤတၢ်ဟးထီၣ်ကွံာ်ယၤလၢနလိၤ တၢ်ကဟံးထီၣ်ကွံာ်ယၤလၢနၤဒီး နမ့ၢ်ထံၣ်ဘၣ်ယၤဒီး တၢ်ကမၤအသးလၢနဂီၢ်ဒ်န့ၣ်လီၤ. မ့တမ့ၢ်ဘၣ်ဒ်န့ၣ်ဒီး တၢ်ကကဲထီၣ်ဘၣ်လၢနဂီၢ်ဘၣ်, ဒီးတၢ်မၤအသးလၢအဝဲသ့ၣ်လဲၤတၢ် ဒီးကတိၤတၢ် ဒီးကွၢ်ကွၢ်, လ့ၤကၤမ့ၣ်အူ, ဒီးကသ့ၣ်မ့ၣ်အူတဖၣ် မၤလီၤဖှီၣ်အဝဲခံဂၤ, ဒီးစီၤအ့လံယၤလဲၤထီၣ်ဆူမူခိၣ်လၢကရံၣ်သဝံးအပူၤလီၤ. ဒီးစီၤအ့လံယၤထံၣ်ဘၣ်ဝဲ, စီၤအ့လံၤၡါထံၣ်ဘၣ်ဝဲဒီးကိးထီၣ်, ယပၢ်ဧၢ, ယပၢ်ဧၢ, အံၣ်စရ့လးအလ့ၣ်ကဟၣ်ဒီးကသ့ၣ်တဖၣ်န့ၣ်လီၤ. ယတထံၣ်လၢၤဘၣ်အီၤဘၣ်, ဒီးဟံးအယၣ်ဒၣ်ဝဲဒီးဖီကွံာ်ဝဲလၢခံခီလီၤ. အခီပညီန့ၣ်န့ၣ် စီၤအ့လံယၤ ကစၢ်ယွၤကိးထီၣ်အီၤလၢလ့ၣ်ကဟၣ်ပူၤလၢကရံၣ်သဝံး, ဒီးအဝဲဒၣ်လဲၤထီၣ်ဝဲ, ဒီးအဝဲဒၣ်အယၣ်န့ၣ်လီၤတဲာ်, ဒီးအဝဲဒၣ်ဟံးထီၣ်ဝဲဒၣ်အယၣ်အံၤန့ၣ်လီၤ. အဃိသတးန့ၣ်ဒီး ကတိၤလိာ်သကိးသးတၢ် လဲၤသကိးလၢသူတဖျၢၣ်ဃီသးတဖျၢၣ်ဃီပူၤ ဘၣ်ဆၣ်က့န့ၣ်ဒီး အကတီၢ်လၢပဘၣ်လီၤမုၢ်လီၤဖးလိာ်ပသးအဆၢကတီၢ်ဒီးအိၣ် ယွၤဟံးထီၣ်ကွံာ် ဖဲယွၤဟံးထီၣ်ကွံာ်တၢ်တခါဂ့ၤတခါဂ့ၤန့ၣ် မ်ပသုတပာ်ဒ့ၣ်ပာ်ကမၣ်တဂ့ၤဒီး တၢ်လၢအဟံးထီၣ်ကွံာ်ဒီးအိၣ်လီၤတဲာ်အဖီခိၣ်န့ၣ်ဒီး ပကမၤအါထီၣ်တၢ်ဆိၣ်ဂ့ၤဆိၣ်ဝါ, ခဲအံၤန့ၣ် ကစၢ်ယွၤဟံးထီၣ်ကွံာ်ပတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ကစၢ်ယွၤဟံးထီၣ်ကွံာ်ပခိၣ်ပနၢ်သ့ၣ်တဖၣ်, ပပှၤကွၢ်သိသ့ၣ်တဖၣ်, ပသရၣ်သမါသ့ၣ်တဖၣ်, ဖိပလံၤသ့ၣ်တဖၣ်, တၢ်လၢအိၣ်လီၤတဲာ်န့ၣ်န့ၣ် အဝဲန့ၣ်ပကဘၣ်မၤအါထီၣ်တၢ်ဆိၣ်ဂ့ၤဆိၣ်ဝါ, အဝဲန့ၣ်မ့ၢ်လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တီၢ်ထံသ့ၣ်ဖးဟဲက့ၤခီ, လုၢ်ဃုအ့လံ တထံၣ်နီၤ, အဝဲန့ၣ် မ့ၢ်လၢယၤဒ့ၣ်အမုၢ်ထီၣ်တခီဒီး အဝဲသ့ၣ်ဟဲက့ၤဆူယၤဒ့ၣ်အမုၢ်နုာ်တခီန့ၣ်လီၤ. ဒီးဖဲန့ၣ်အီၤန့ၣ်ဒီး အဝဲဒၣ်တီၢ်ထံ, ဒီးထံန့ၣ်သ့ၣ်ဖးလီၤ. ဒ်သိး အခီပညီန့ၣ် ဝံအ့လံယၤမၤဝဲအသိး ဝံအ့လံၡါ ဟဲက့ၤဒီးမၤဝဲဒီးထံသ့ၣ်ဖး, ဒီးအဝဲဒၣ်ခီဝဲဒၣ်, ဒီး ဝံဂုၤဂၤတဲဒၣ်လၢ ဘၣ်သ့ၣ်သ့ၣ်န့ၣ် ကစၢ်ယွၤကစိာ်ထီၣ် လၢအခီပညီလ့ၣ်ကဟၣ်မ့ၣ်အူဒီးကပာ်လၢကစၢၢ်ကလိအဖီခိၣ် အဃိသတးပလုၢ်ချုးစ့ၢ်ကီး, ဒီးပကလုၢ်ချုးအီၤ ဒီးအဝဲသ့ၣ်လုၢ်ချုးဝဲဒီးတထံၣ်ဝဲနီတတီၤဘၣ်န့ၣ်လီၤ. ဝံအ့လံၡါဒ်တဲအီၤလီၤ တဘၣ်လဲၤတဂ့ၤ, ဘၣ်ဆၣ်အဝဲသ့ၣ်လဲၤဝဲ, ဒီးအဝဲသ့ၣ်တထံၣ်ဝဲဘၣ်အံၤန့ၣ်လီၤ. အဝဲအဆၢဖိ 13 ပလၢ 18 လီၤ. ဒၢထီၣ်စီၤအ့လံယၤအယၣ်လၢအလီၤတဲာ်လၢအလိၤ, ဒီးက့ၤကဒါက့ၤ, ဒီးဆၢထၢၣ်လၢယၤဒ့ၣ်န့ၣ် ဟံးန့ၢ်စီၤအ့လံယၤအယၣ်လၢအလီၤတဲာ်လၢအလိၤဒီးတီၢ်ထံ, ဒီးစံးဝဲဒၣ်, ယွၤ, စီၤအ့လံယၤအကစၢ်မ့ၢ်အိၣ်ဖဲလဲၣ်. ဒီးတီၢ်ထံဝံၤဒီးထံသ့ၣ်ဖးအသးဆူအံၤဆူန့ၣ်, ဒီးစီၤအ့လံၡါခီဂာ်ဝဲလီၤ. ဒီးတုၤဝံဖိခွါအိၣ်လၢယရံၣ်ဃိထံၣ်ဘၣ်အီၤ, ဒီးစံးဝဲဒၣ်, စီၤအ့လံယၤအသးအိၣ်လၢစီၤအ့လံၡါအလိၤလီၤ. ဒီးဟဲသဂၢၢ်အီၤ, ဒီးတီၤလီၤကဒံကလိာ်လၢမဲာ်ညါ. အဝဲသ့ၣ်တဖၣ်န့ၣ်စံးဝဲဒၣ်, ကွၢ်ကွၢ်, ပှၤအဆူၣ် 50 အိၣ်ဒီးနခ့နပှၤလီၤ. အခီပညီန့ၣ် ပှၤလၢအကလဲၤတၢ်လၢကစၢၢ်ကလိ 50 အိၣ်လီၤ. အ့လံၡါအခ့အပှၤအိၣ်လီၤ. ဒီးလဲၤဒ်လဲၣ်လၢ်အီၤ, ဒီးဃုနကစၢ်တက့ၢ်. ဘၣ်တဘၣ်ယွၤအသးကဟံးထီၣ်အီၤလၢကစၢၢ်တဖျၢၣ်ဖျၢၣ်မ့ၢ်ဂ့ၤ, ကစၢၢ်ကဆူးတပူၤပူၤမ့ၢ်ဂ့ၤ, ဒီးပာ်ဝဲလီၤ. ဒီးစံးဝဲဒၣ်, သုတမၢလီၤတဂ့ၤ, ဒီးသဆၣ်ထီၣ်အခံ တုၤအဝဲဒၣ်မဲာ်ဆှး, ဒီးစံးဝဲဒၣ်, မၢလီၤတၢ်တက့ၢ်. ဒီးမၢလီၤပှၤ 50 ဒီးအဝဲသ့ၣ်ဃုဝဲ 3 နံၤဒီးတထံၣ်ဘၣ်. အဝဲတၢ်ကတိၤလၢ အစံးဝဲဒၣ် တုၤအမဲာ်ဆှးစံးယၤန့ၣ်န့ၣ် နမ့ၢ်ယွၤအဝံလီၤ, နကချုးက့ၤယွၤ နကသရၣ်တဂၤန့ၣ် ဝံဖးဒိၣ် နချံတဘူၣ်ယဲၢ် အခီပညီန့ၣ် တုၤ ပှၤကတိၤတၢ်ဒီးအီၤတုၤအမဲာ်ဆှး အခီပညီန့ၣ် မ့ၢ်အီၤလီၤ. တၢ်ဝဲအဃိသတးကဲမၢလီၤ, မၢလီၤဒီးပှၤတထံၣ်န့ၢ်ဘၣ် ဟဲက့ၤဆူအအိၣ်ဒီးအဝဲဒၣ်အိၣ်ဝဲလၢယရံၣ်ဃိအပူၤလီၤ. ဒီးစံးဘၣ်အီၤ, ယစံးလၢသုတလဲၤတဂ့ၤတမ့ၢ်ဘၣ်. အဝဲန့ၣ်န့ၣ် မ့ၢ်တၢ်မၤလိ အခီပညီသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် ထံအၢတၤသၣ်တဟ့ၣ်ဘၣ် ထံန့ၣ်တဂ့ၤဘၣ်, ဒီးပှၤတဲဝံလၢတၢ်လီၢ်ဝဲန့ၣ်ဂ့ၤ, တၢ်အိၣ်တၢ်ဆိးဝဲန့ၣ်ဂ့ၤ, ဘၣ်ဆၣ်ထံတၤသၣ်န့ၣ်တဟ့ၣ်ဘၣ်. ထီၣ်ပၢၤကွံာ်လီၤ ပလီအံသၣ်, အဃိသတးန့ၣ် ပှၤတဲအီၤဒီးအဝဲဒၣ် လဲၤထီၣ်ဆူ ထံထီၣ်ပၢၤအလီၢ်, လဲၤဆူထံထီၣ်ပၢၤအလီၢ်, ထီၣ်ပၢၤကွံာ်လီၤ ပလီအံသၣ်, အဝဲဒၣ်မၢပှၤဟဲစိာ်န့ၢ်အီၤ ထံဟီ, ထံဒ် တတဲလၢဟီ, တဲဒၣ်လၢထံအၢ, ထံအၢ ဘၣ်ဆၣ်က့လၢခံတဲဒၣ်လၢထံဘျါက့ၤ, ဒီးဘၣ်သ့ၣ်သ့ၣ်ဒီးကမ့ၢ်ဝဲဒၣ်ထံန့ၣ်ဟီ, အဃိသတးန့ၣ်ဒီး တဟ့ၣ်ထီၣ်တၢ်သူတၢ်သၣ်ဒီး ပှၤတဲအီၤလၢတၢ်လီၢ်ဝဲန့ၣ်ဂ့ၤ, တၢ်လီၢ်ဝဲန့ၣ်မုာ်, ဘၣ်ဆၣ်က့န့ၣ်ဒီးမ့ၢ်လၢထံန့ၣ်အၢအဃိသတးဒီး တၢ်မုာ်တၢ်ဘိယဲတဟ့ၣ်ထီၣ်အတၢ်သူတၢ်သၣ်ဒီးဝံအီၤန့ၣ်တဲဒၣ်လၢဟဲစိာ်န့ၢ်သးပလီ, ဒီးပလီဝဲန့ၣ်ညါပူၤန့ၣ် အဝဲပလီအသီတဖျၢၣ်ဒီးမၢပှၤတ့ၢ်နီၣ်အံသၣ် ဒီးအဝဲဟံးန့ၢ်ပလီဒီးလဲၤဒၣ်ဆူထံထီၣ်ပၢၤအလီၢ်, ဒီးအဝဲဒၣ်ကွံာ်လီၤပလီဖဲန့ၣ်ဒီး အခီပညီန့ၣ် ထံဝဲန့ၣ်န့ၣ် ဆၢက့ၤထံဝဲန့ၣ်ဘျါက့ၤဝဲဒၣ်, ဒီးဟ့ၣ်ထီၣ်က့ၤတၢ်သူတၢ်သၣ် ဒီးအဝဲဒၣ်အတၢ်မၤတၢ်လီၤလးအံၤန့ၣ်လီၤ. အဝဲတၢ်မၤလိလွံၢ်မံၤတမံၤလီၤ. ဝ့ၢ်ပှၤကညီစံးလၢစီၤအလံၤၡါဒီး ကွၢ်ကွၢ်, ဝ့ၢ်အလီၢ်အံၤဂ့ၤ, ဒီးယကစၢ်ထံၣ်, ဒ်ယကစၢ်ထံၣ်န့ၣ်အသိး, မ့မ့ၢ်ထံန့ၣ်မ့ၢ်အၢ, ဒီးဟီၣ်ခိၣ်တဒုးကဲထီၣ်ဘၣ်တၢ်ဘၣ်. ဒီးစံးဝဲဒၣ်, ဟဲစိာ်န့ၢ်ယၤလၢပလီအသီတဖျၢၣ်, ဒီးဒၢန့ၢ်အံသၣ်လၢအပူၤတက့ၢ်, ဒီးဟဲစိာ်ဝဲဆူအအိၣ်လီၤ. ဒီးလဲၤထီၣ်ဆူထံထီၣ်ပၢၤအအိၣ်, ဒီးကွံာ်လီၤအံသၣ်လၢအပူၤ, ဒီးစံးဝဲဒၣ်, ယွၤစံးဝဲဒ်အံၤ, ယမၤဘျါက့ၤလံထံလံ, တယံာ်ဆူညါတၢ်သံ, ဒီးတၢ်တဒုးကဲထီၣ်ဘၣ်တၢ်ဘၣ်န့ၣ် တအိၣ်ဘၣ်လၢအပူၤဘၣ်. အခီပညီန့ၣ်န့ၣ် ထံဝဲန့ၣ်တဂ့ၤအဃိသတးဒီး တုၤဒၣ်လဲာ်ပှၤအီန့ၣ်န့ၣ် ကဒုးသံပှၤ, ဒုးသံပှၤအိၣ်လီၤ. တၢ်သံတအိၣ်လၢၤဘၣ်. အိၣ်ဒၣ်တၢ်မုာ်တၢ်ဘိ တၢ်မဲတၢ်မါ ဆၣ်ဖိကီၢ်ဖိပှၤကညီ ကဘၣ်မူထီၣ်က့ၤလီၤ. ဒီးထံတဖၣ်န့ၣ် ဘျါကွံာ်ဝဲလၢမုၢ်မဆါတနံၤအံၤ ဒ်အလံၤၡါကတိၤတၢ် လၢအကတိၤဝဲအသိးန့ၣ်လီၤ. ဒီးဟးထီၣ်ဖဲန့ၣ်ဆူဘ့းသ့လး ဒီးလဲၤထီၣ်လၢကျဲပူၤ, အဝဲအံၤန့ၣ် ဆူမဲာ်ညါတခါန့ၣ်လီၤ. အဝဲအံၤန့ၣ် မ့ၢ်ဖဲအဆၢဖိ 22 လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် တဘျီတခီၣ်န့ၣ် တၢ်အၢအိၣ်ဝဲဒၣ်, ဒီးကစၢ်သးဘိယ့ၣ်ၡူးခရံာ်န့ၣ်တဲဝဲဒၣ်လၢ သုမ့ၢ်ဟီၣ်ခိၣ်အံသၣ်လီၤ. ဟီၣ်ခိၣ်အံသၣ်န့ၣ် မ့ၢ်တၢ်လၢအကမၤဂ့ၤက့ၤတၢ်, ဒီးအခဲအံၤစ့ၢ်ဝံအလံၤၡါစ့ၢ်ကီးန့ၣ် ဟံးန့ၢ်ထီၣ်ဝဲဒၣ်အံသၣ် လၢပလီညါပူၤဒီးလဲၤထီၣ်ဒီး အဃိသတးန့ၣ်ဒီး ပဘၣ်ကဲထီၣ်အံသၣ် လၢထံထီၣ်ပၢၤအလီၢ်လၢအယွၤလီၤ ဆူတၢ်အိၣ်မူခဲလၢာ်ခဲဆ့ဒီး မၤဘျါက့ၤ မၤဆၢက့ၤ မၤဂ့ၤက့ၤ ဟ့ၣ်ထီၣ်က့ၤတၢ်သူတၢ်သၣ်, ဒီးဒ်အဝဲကတိၤတၢ်အသိးန့ၣ်ဒီး တၢ်လၢတၢ်ပှဲၤအံၤန့ၣ်လီၤ. ဒီးတၢ်မၤလိ ယဲၢ်မံၤတမံၤအံၤန့ၣ် ဖိသၣ်ဒုၣ်ဒွဲၣ် ဝံကျါခိၣ် အ့ၣ်သံ 40 တၢ်သူမိၢ်, အခီပညီန့ၣ်န့ၣ် ဒ်လၢညါခီန့ၣ် ပှၤမၢ ပှၤလဲၤဖီၣ်ဝဲဒၣ်ဝံတဂၤန့ၣ် ပှၤ 50 ဒီးခိၣ်ဒၣ်လဲၤဖီၣ် အဝဲတၢ်မၤတရီတပါ ဝံလီၤ, ဝံအ့လံယၤ, အဃိသတးန့ၣ် အခဲအံၤတဘျီစ့ၢ်ကီးန့ၣ်ဒီး ဖိသၣ်ဖိယဲန့ၣ်န့ၣ် အခီပညီန့ၣ် မၤတရီတပါ တၢ်လၢညါခီန့ၣ် တၢ်လၢပှၤကျါခိၣ်န့ၣ် တနါစိၤအိၣ်ဘၣ်. အခီပညီန့ၣ်မ့ၢ် ပှၤယူဒၤဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အခီပညီန့ၣ် အခိၣ်သူဂ့ၤ, အခိၣ်သူဂ့ၤ အခၣ်ဆူၣ်ဂ့ၤ, ဒ်န့ၣ်စ့ၢ်ဒီးပှၤကျါခိၣ် ခဲအံၤန့ၣ် ဝံတဂၤန့ၣ်မ့ၢ်လၢအခိၣ်ကျါအဃိသတးန့ၣ်ဒီး ပှၤဖိသၣ် 42 ဂၤန့ၣ်နီၤ, ဖဲအံၤပမၤလၢထါဒ်ဒီး ပမၤတၢ် 40 လီၤ. 42 ဂၤန့ၣ်န့ၣ် အခီပညီန့ၣ် ဒုၣ်ဒွဲၣ်အီၤ, ဒီးဝံအီၤန့ၣ်န့ၣ် သိၣ်ဃီၣ်က့ၤအီၤလီၤ. အဃိသတး ဖိသၣ်ဒုၣ်ဒွဲၣ် ဝံကျါခိၣ် အ့ၣ်သံ 40 တၢ်သူမိၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 23 ပလၢ 25 လီၤ. ဒီးဟးထီၣ်ဖဲန့ၣ်ဆူဘ့းသ့လး လဲၤထီၣ်လၢကျဲပူၤဒီး ဖိသၣ်ပိာ်ခွါဆ့တဖၣ် ဟဲထီၣ်လၢဝ့ၢ်ပူၤဒီးဒုၣ်ဒွဲၣ်အီၤဒီးစံးဘၣ်အီၤ, လဲၤထီၣ်ပှၤကျါခိၣ်ဧၢ, လဲၤထီၣ်ပှၤကျါခိၣ်ဧၢ. အခီပညီန့ၣ် ဝံအီၤန့ၣ်အိၣ်ဒီးအတၢ်လဲၤတၢ်က့ၤဒီး အဝဲသ့ၣ်တဖၣ်န့ၣ် ဒုၣ်ဒွဲၣ်စံးအၢအီၤန့ၣ်နီၤ. အခီပညီန့ၣ်န့ၣ် တၢ်ပာ်ဒိၣ်ပာ်ကဲ ပှၤသူၣ်ကဲသးပှၢ်နီၤ, ပှၤလၢအိၣ်ဒီးအမူအဒါ, ဒီးဃၣ်အသးဒီးကွၢ်အီၤဒီးဆိၣ်အၢအီၤ, အဝဲန့ၣ်မ့ၢ်ဒၣ်တၢ်သိၣ်ဃီၣ်လီၤ. လၢယွၤအမံၤဒီးတၢ်သုမိၢ် ခံဒုဟဲထီၣ်လၢသ့ၣ်အကျါဒီး ဖီကွံာ်ဖိသၣ် 42 ဂၤလၢအကျါန့ၣ်လီၤ. ဟးထီၣ်ဝဲဖဲန့ၣ်ဆူကစၢၢ်ကၤမ့လး, ဒီးဖဲန့ၣ်ကက့ၤဆူၡၤမရံလီၤ. အဃိသတးန့ၣ် ဝံန့ၣ်အိၣ်ဒီးအတၢ်ဖံးတၢ်မၤ အိၣ်ဒီးအတၢ်လဲၤတၢ်က့ၤ, အက့ၢ်အဂီၤဒၣ်ဝဲ အတၢ်အိၣ်ဖျါဒၣ်ဝဲ ကမ့ၢ်ဒၣ်ဝဲတၢ်ဒ်လဲၣ်ဒ်လဲၣ်န့ၣ်ဒီး အဝဲန့ၣ်ပဘၣ်အိၣ်ဒီးတၢ်ပာ်ဒိၣ်ပာ်ကဲအီၤဒီး ပသုတမၤတရီတပါအီၤတဂ့ၤန့ၣ်လီၤ. မ့တမ့ၢ်အဃိသတးန့ၣ်ဒီး တၢ်စံၣ်ညီၣ်အဝဲကအိၣ်ဝဲဒၣ်လၢပဂီၢ်အံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးဝံအလံၤၡါဒိးန့ၢ်ဘၣ်က့ၤဝဲတၢ်ဆိၣ်ဂ့ၤခံစး, သးခံစးအသိးန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ပကအိၣ်မူလၢသးခံစး အတၢ်ဆိၣ်ဂ့ၤဆိၣ်ဝါ မိၢ်ပၢ်ဖံဖုအတၢ်စူၢ်တၢ်နာ် အတၢ်အဲၣ်တၢ်သးခုကစီၣ် အတၢ်ကျဲးစၢး အတၢ်ဂဲၤလိာ်သ့ၣ်တဖၣ်အပူၤ, ဒီးပကလဲၤကဒံးဆူညါလၢတၢ်ဃူတၢ်ဖိးတၢ်အဲၣ်တၢ်ကွံအပူၤကသ့န့ၣ် မၤစၢၤတက့ၢ်. ဆိၣ်ဂ့ၤက့ၤခိၣ်ဆၢၣ် ဆိၣ်ဂ့ၤက့ၤကီၢ်ဘ့ၣ် 20, ဒီးဆိၣ်ဂ့ၤက့ၤကီၢ်တဘ့ၣ်ဘၣ်တဘ့ၣ် တၢ်အိၣ်ဖှိၣ်တဖုဘၣ်တဖု ပှၤကလုာ်ပှၤကညီ KBC လၢတၢ်လီၢ်တပူၤဂ့ၤတပူၤ KBC Europe မ့ၢ် KBC US မ့ၢ် KBC Australia မ့ၢ် KBC တပူၤလၢ်လၢ်န့ၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ဒီးဆိၣ်ဂ့ၤသးညီမၤစၢၤက့ၤ ပှၤထံဖိကီၢ်ဖိ ပပှၤဂီၢ်မုၢ် ဒီးပှၤသုးဖိသံၣ်ဖိ ဒီးသုးခိၣ်သုးနၢ် သုးရ့ၣ် သုးမုၢ်သံၣ်ဘိသ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ ထံဖိကီၢ်ဖိသ့ၣ်တဖၣ် ကဒိးန့ၢ်တၢ်ပူၤဖျဲး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢအဟဲလၢကစၢ်အအိၣ်ကသ့ဒၣ်ဝဲ ဒီးကပူၤထီၣ်ဖျဲးထီၣ်လၢ တၢ်အၢတၢ်သီ တၢ်ခံးတၢ်နၤလၢအဆိအချ့ကသ့ဒၣ်ဝဲ. ကစၢ်ဧၢ, မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ခွံသးနၤ ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်.